လၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤနီၤ, တဂီၤညါအံၤဝဲ တမူတကိးတံၤသကိးပှၤလၢ အကွၢ်တၢ်ကစီၣ်တနီၤ အဝဲဒၣ်ဘၣ်သးသ့ၣ်ညါဝဲ ဘၣ်ထွဲဘၣ်ဃးလိာ်သးဒီးကီၢ်ကၠီၣ်တဲၣ်တၢ်ဃုထၢထီၣ်ကီၢ်ခိၣ် လၢအသီတဘျီညါအဂ့ၢ်ကျိၤနီၤ. အဃိသတးဒီးန့ၣ်ဒီး တၢ်ကစီၣ်ဒုးကွဲးလီၤဝဲဒၣ်တလံၤပာ်ပဲၣ်ဒီဒူၣ်ဒီထၢလီၤနီၤ. တယာ်တဘၣ်ဘၣ် မ့ၢ်ကဘၣ်ဟံးန့ၢ်ဖဲလဲၣ်တခါဖဲလဲၣ်တခါ အဃိသတးဒီးန့ၣ်ဒီး မၤတဘၣ်ဘၣ် ယဆိကမိၣ်သးနဟံးလၢန့ၣ်တခါဒီး လၢန့ၣ်တခါအိၣ်က့ၤ အဃိယကတဲပၠးကညီဒီပုၢ်ဒီဝဲၢ်သ့ၣ်တဖၣ် လၢယထးခိၣ်ယကါအံၤလီၤ. တၢ်ဃုထၢတဘျီညါအံၤန့ၣ်ဒီး ဒ်သိးဒီးပသ့ၣ်ညါအသိးလီၤနီၤ, အဝဲဒၣ် party လၢအနၢၤဝဲဒၣ်တၢ်န့ၣ် ပကိးဝဲဒၣ်လၢ Forward Party ယိၤကိးဝဲဒၣ်လၢ พรรคก้าวไกล အဝဲနၢၤဝဲဒၣ်တၢ်တဘျီညါဒုး နၢမူနၢၤနီၢ်လီၤ. နၢမူနၢၤနီၢ်လီၤနီၤ. ဘၣ်မနုၤအဃိသတးလဲၣ် တၢ်လီၢ်ဘၣ်တတီၤတီၤန့ၣ် ပှၤမံၤဟူပှၤသၣ်ဖျါ ပှၤကဲတ့ၢ်ပှၤလၢအမၤထံဂ့ၢ်ကီၢ်ဂ့ၢ်နီၤ, ဘၣ်တၢ်သ့ၣ်ညါအီၤလၢကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ် အဝဲစိဝဲဒၣ် ก้าวไกล ပှၤဖိနီၤ လၢမ့ၢ်ပှၤသီသ့ၣ်တဖၣ်န့ၣ်ဒံး. အဃိသတးဒီးအဝဲန့ၣ်ဒီး ပကတဲတ့ၢ်မးလၢ မ့မ့ၢ်လၢယဲယတၢ်ထံၣ်န့ၣ် ပကကိးလၢ fever နီၤ, တၢ်လၢ fever န့ၣ် အခီပညီန့ၣ် ဒ်သိးဒီးပဟ့ၣ်တၢ်ဒိနီၤ အပူၤကွံာ်လၢညါ အခ့အိၣ်ဝဲဒၣ်တခ့လၢပှၤ လၢယိၤကီၢ်နီၤ အပူၤကွံာ်အနံၣ်ကဘၣ်လၢ 30 ဘျဲၣ်လံသးနီၤ, ပှၤသးစၢ်န့ၣ် ကဘၣ်ခွံဖးအခိၣ်ခံက့ၤနီၤ, ပှၤဖဲန့ၣ်ခါန့ၣ် fever တပှၢ်ကတၢၢ်လီၤ. ပှၤလဲၤဝဲလီၤလၢပှၤတံၤခိၣ်စဲဒီး ခွံဖးခိၣ်ခံက့ၤကိးဂၤဒဲး ပြးကလးနီၤ, တနီၤနီၤန့ၣ် အခိၣ်လီၤဘူးဒ်သိးဒီးယၤလီၤ မၤဝဲခံက့ၤက့ၤနီၤ, ဆၢကတီၢ်ဖဲန့ၣ်ခါန့ၣ် ယဲခံက့ၤ ချုးပိာ်ပာ်ခံက့ၤနီၤ. အဃိသတးဒီးအဝဲန့ၣ် fever နီၤ, ခိၣ်သၣ်ဃံဒုးတဲတဘၣ်ဘၣ်နီၤ, မ့ၢ်အဘၣ်လီၤဒီးတၢ်ခွံခံက့ၤ အတခွံခံက့ၤသ့ၣ် ပှၤခံက့ၤကိးဂၤဒဲးပြးနီၤ. အဃိသတးဒီးန့ၣ်ဒီး တၢ်တဝီညါ ပကတဲတ့ၢ်မးလၢအဝဲဒၣ် ก้าวไกล Forward Party န့ၣ်ဒီး fever အဃိသတးန့ၣ်ဒီး တဂၤဂၤဒီး ဒ်လဲၣ်ဒ်လဲၣ်ဒီး ယကဆွံလီၤနီၤ, မ့ၢ်အပျၢ်လီၤအပှၤလၢအဟဲခီၣ်ရ့သးသ့ၣ်တဖၣ်န့ၣ် မ့ၢ်မၤသးဒ်လဲၣ် တမၤသးဒ်လဲၣ် တဲတဘၣ်ဘၣ် ယကဘၣ်ရ့အီၤလီၤ ကကန့ၣ်မးနီၤ. ဒ်သိးဒီး အဝဲကနၢၤကွံာ်ဝဲဒၣ်တၢ်ဖးခဲလၢာ်ခဲဆ့ ဘၣ်မတၤဒ်လဲၣ် တၢ်လၢ ก้าวไกล Party န့ၣ် အဝဲအိၣ်ဒီး ပကတဲတ့ၢ်မးလၢအ นโยบาย နီၤ အ policy ဘၣ်မတၤဒ်လဲၣ် ပကိးဝဲဒၣ်ဒ်လဲၣ်နီၤ, အတၢ်ဘျၢလၢအဘၣ်ဝဲဒၣ်ပှၤသူၣ်ပှၤသးနီၤ. အဃိသတးဒီး ခီဖျိလၢအတၢ်ဘျၢဘၣ်ပှၤသူၣ်ပှၤသး အါဒၣ်တၢ်တက့ၢ်အဃိသတးဒီးန့ၣ်ဒီး မ့မ့ၢ်လၢအဘျီၣ်ကရူၢ်ဖိလၢအပျၢ်လီၤဝဲဒၣ်ဒ်သိးဒီးကခီၣ်ရ့သးသ့ၣ်တဖၣ်န့ၣ်ဒီး ယဆိကမိၣ်သးလၢပှၤကွၢ်ကပၤကွံာ်ဝဲဒၣ်လီၤ တၢ်တခါန့ၣ်နီၤ. ခီဖျိလၢပှၤထံၣ်လၢအတၢ်ဘျၢဂ့ၤ တၢ်ဘျၢဘၣ်ပှၤသူၣ်ဘၣ်ပှၤသးအဃိသတးဒီးန့ၣ်ဒီး အဒ်လဲၣ်ဒ်ယကဘၣ်ဃုထၢလီၤတၢ်တခါအံၤန့ၣ်နီၤ, ပှၤကွၢ်ကပၤကွံာ်ဝဲဒၣ်အဘျီၣ်ကရူၢ်လၢပျၢ်လီၤဝဲဒၣ်န့ၣ်လီၤ. မ့ၢ်အကဲကၠီၤသူအကၠီၤဝါနီၤ, တၢ်သ့တၢ်ဘၣ်အိၣ်ထဲလဲၣ် တအိၣ်ထဲလဲၣ် တဲတဘၣ်ဘၣ်တၢ်တခါန့ၣ် အခီပညီကဘၣ်နာ်ဝဲဒၣ်နီၤ လၢတၢ်တဒူၣ်အံၤ မ့ၢ်န့ၢ်ဘၣ်ဖုး မ့ၢ်ကဲထီၣ်ဘၣ်ဖုးပဒိၣ်နီၢ်ကီၢ်သၢပျၢၤန့ၣ် ကဆှၢဃီၤဝဲဒၣ် တၢ်ဆီတလဲလၢကီၢ်ကၠီၣ်တဲၣ်ဒီတဘ့ၣ်အပူၤန့ၣ်လီၤ. ဒီးအ นโยบาย အတၢ်ဘျၢလၢအဂ့ၤအဝါန့ၣ်ဒုး လၢယထံၣ်ဃုာ်ဒုးအိၣ်ဒီဒူၣ်ညါက့ၤနၤ, ယထံၣ်ဃုာ်အိၣ်ဒီဒူၣ်ညါက့ၤ ဒ်သိးဒီးအဝဲဒၣ် သုးတကပၤနီၤ လၢညါန့ၣ်ဒီးအခါမ့ၢ်ဘၣ်န့ၣ်နီၤ ကီၢ်ကၠီၣ်တဲၣ်န့ၣ် ကဘၣ်လဲၤဖီၣ်သုးနီၤ, ဖီၣ်အဝဲဒၣ်အသူဒီးအဂီၤ, နဖီၣ်မ့ၢ်န့ၢ်အဂီၤ နဘၣ်ကဲသုး, နဖီၣ်မ့ၢ်န့ၢ်အသူလၢ နတဘၣ်ကဲသုးဘၣ်. အဝဲကဆီတလဲကွံာ်ဝဲဒၣ်တၢ်တခါန့ၣ်နီၤ လၢဘၣ်တၢ်မၤတ့ၢ်အီၤလံၤလံၤလံၤ အနံၣ်တဘျုးလၢဆံလံနီၤ အဝဲဒၣ်ကဆီတလဲကွံာ်ဝဲတၢ်တခါန့ၣ် လၢတၢ်ကဘၣ်လဲၤဖီၣ်သုးအဂီၢ်န့ၣ် တလိၣ်လဲၤဖီၣ်သုးလၢၤဘၣ်. အိၣ်က့ၤဒၣ်တၢ်ထဲလၢ okay ယၤယဘၣ်သးကဲသုး ယကလဲၤခီၣ်ရ့သး ဒ်သိးဒီးအမဲရကၤအပိၢ် ကမၤဝဲဒၣ်ကကန့ၣ်န့ၣ်နီၤ, ကမၤဝဲဒၣ်ကကန့ၣ်န့ၣ် အဝဲတၢ်တခါန့ၣ် မ့ၢ်တၢ်လၢအဂ့ၤစ့ၢ်ကီးတခါ. ဘၣ်မနုၤအဃိသတးလဲၣ် အလၢအပူၤကွံာ်န့ၣ်ဒီး ပကထံၣ်ဘၣ်လၢ ပှၤလၢအကဲသံၣ်ကဲသုးသ့ၣ်တဖၣ်နီၤ ပှၤသုးဖိလၢအသီသ့ၣ်တဖၣ်လဲၤနုာ်လီၤဒီး ဘၣ်တၢ်မၤဒၢၣ်မၤလီၤ တနံၣ်တနံၣ်သံတဘျုးဂၤညါ လၢကီၢ်ကၠီၣ်တဲၣ်ပူၤန့ၣ်နီၤ ဘၣ်တၢ်တူၢ်လိာ်အီၤဆူၣ်တလၢ ယိၤတဲဝဲဒၣ် ต้อนรับน้องใหม่ နီၤ အခီပညီ ပှၤအသီဟဲလံ ပကဘၣ်တူၢ်လိာ်တစဲးဖိ အတၢ်တူၢ်လိာ်တခါန့ၣ် တမ့ၢ်တူၢ်လိာ်လၢတၢ်အဲၣ်တၢ်ကွံဘၣ်နီၤ တူၢ်လိာ်လၢတၢ်မၤဒၢၣ်တၢ်မၤလီၤ တၢ်ထိတၢ်တီတၢ်တဲာ် အဝဲတဂၤကိးကဲဝဲလဲၣ် ပှၤတဂၤနီၤ မၢဝဲတၢ်အိၣ်လၢယံၤကဲကျါ မၢဝဲတၢ်ထီၣ်သ့ၣ်ထီၣ်ဝၣ် မၢဝဲတၢ်အီၣ်တၢ်ကလီကလး တၢ်ဒ်န့ၣ်သ့ၣ်တဖၣ်န့ၣ်နီၤ Forward Party တဲဝဲဒၣ်လၢကမၤလီၤမၢ်ကွံာ်ဝဲဒၣ် တအိၣ်လၢၤဘၣ်နီၤ ကဒုးအိၣ်ထီၣ်က့ၤဝဲတၢ်လၢအသီလီၤ. အဝဲန့ၣ်အတၢ်ဘျၢနီၤ လၢအဖျိးစိဝံၤဘျီန့ၣ် အိၣ်ဒံးဒီဒူၣ်ညါနီၤ ကမၤဝဲဒၣ်စ့လါန့ၣ်နီၤ တနံၤန့ၣ် ဆီတလဲက့ၤဝဲဒၣ်လၢတနံၤန့ၣ် 4 ပီၢ် 50 နီ အခီပညီအဝဲမ့ၢ်ကဲထီၣ်ပဒိၣ်န့ၣ် တၢ်ဘူးတၢ်လဲတၢ်ငါန့ၣ် လၢကီၢ်ကၠီၣ်တဲၣ်ပူၤကဘၣ်စးထီၣ်ဝဲဒၣ်လၢတနံၤ 450 တၢ်တခါန့ၣ်ဒီး ဘၣ်ပှၤသူၣ်ဘၣ်ပှၤသးကစီဒီ ဘၣ်ဆၣ်သနာ်က့ဒီးန့ၣ်ဒီး မ့မ့ၢ်လၢပှၤကဲလၢ ပှၤလၢအကဲသထ့သ့ၣ်တဖၣ်မ့ၢ်အလီၤပျဲန့ၣ်တန့ၢ်ခါဒုးတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢအါဒၣ်တၢ်တက့ၢ်န့ၣ် လၢကီၢ်ကၠီၣ်တဲၣ်ပူၤဒီး ပှၤငါပှၤပျဲအါန့ၢ်ဒံး တနံၤလွံၢ်ပီၢ် တနံၤ 450 တနီၤပှၤငါတုၤလၢတနံၤနွံပီၢ်ဃိးပီၢ်မးအိၣ်ဒံး. ဘၣ်ဆၣ်သနာ်က့လၢတၢ်လီၢ်ဘၣ်တတီၤတီၤလီၤနီၤ. မ့မ့ၢ်လၢ company လၢအပျဲအိၣ်လၢအကထိသ့ၣ်တဖၣ်န့ၣ်ဒုး ယဆိကမိၣ်သးကငါဒံးဒၣ်တၢ်ဝဲတနံၤသၢပီၢ်သၢပီၢ်ဘျဲၣ်လီၤ. အတၢ်မ့ၢ်န့ၢ်ဘၣ်အီၤလၢတနံၤ 450 တၢ်ကဘၣ်အီၤနးထီၣ်တစဲးဖိ တမံၤဂ့ၤတလၢ်ဂ့ၤ ယဆိကမိၣ်သးလၢ အဝဲဒၣ် Forward Party အဝဲကအိၣ်ဒီးအတၢ် ပကတဲတ့ၢ်မးလၢကျဲ လၢကတယာ်ပာ်စၢၤဝဲဒၣ်ဘၣ်လံ. ခီပညီမ့ၢ်မၤထီၣ်တၢ်ဘူးတၢ်လဲဒ်အံၤန့ၣ် ကဘၣ်ဃုက့ၤဝဲဒၣ်ကျဲကၢ်လဲၣ်. ဝံၤဘျီန့ၣ် ကဟ့ၣ်ဝဲ ဒီဒူၣ်တညါဒံးနီၤ ယတိၢ်တန့ၢ်ခဲလၢာ်ဘၣ်. အဃိသတးဒီးန့ၣ်ဒီး ပကတဲတ့ၢ်မးလၢအဝဲဒၣ် အတၢ်ဘျၢလၢလီၤတံၢ်လီၤဆဲးန့ၣ် တဲဝဲဒၣ်လၢနမ့ၢ်ဃုထၢသးန့ၣ် ကီၢ်ကၠီၣ်တဲၣ်တဒံးလီၢ်လီၢ်လၢၤဘၣ်. ประเทศไทยไม่เหมือนเดิม အခီပညီန့ၣ် တၢ်ဆီတလဲကအိၣ်ထီၣ်က့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢဒ်သိးဒီးဘီကီးပူၤန့ၣ် အိၣ်ဝဲဒၣ်ခဲလၢာ်န့ၣ် 32 เขต 32 အခီပညီဘီကီးဝ့ၢ်ဖးဒိၣ်ပူၤန့ၣ် ကဘၣ်န့ၢ်ဝဲဒၣ်ဘျီၣ်ကရူၢ်ခဲလၢာ်န့ၣ် 32 ဂၤ, 32 ဂၤန့ၣ် အဝဲဒၣ် Forward Party ပကိးလၢ ก้าวไกล န့ၣ် န့ၢ်ဝဲဒၣ် 31 ဂၤ, ဘူးကလၢာ်ကၠီခီနီၤ ပာ်တ့ၢ်န့ၢ်က့ၤဝဲဒၣ် เพื่อไทย Party ထဲတဂၤလီၤ. ဝံၤဘျီန့ၣ်ဒီး area လၢအိၣ်ဘူးဒီးဘီကီးသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် นนทบุรี สมุทรปราการ ဝံၤဘျီန့ၣ်ဒီး လဲၤလီၤတုၤဝဲဒၣ်လၢ ชลบุรี လၢ ตราด လၢတၢ်သ့ၣ်တဖၣ်န့ၣ် အီၣ်ဝဲဒၣ်လၢကၠီ ကၠီၣ်ဖ့ရ့ကလး န့ၢ်ဝဲဒၣ်ပျီၣ်လီၤအိၣ်ဝဲဒၣ်ထဲတၢ်လၢအဝဲဒၣ် Forward Party န့ၣ် အ color န့ၣ် မ့ၢ်ဝဲဒၣ် orange နီၤ. အခီပညီန့ၣ် orange color လဲလဲကယါပာ်ကလးသုဘၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် fever တခါလၢပထံၣ်ဘၣ်လၢတၢ်တမၤသးဒ်အံၤ ဘူးနီတခီၣ်ဘၣ်. အဃိသတးဒီးန့ၣ်ဒီး အဝဲအံၤ okay တဲတၢ်တခါဒ်ထီလံဆိကမိၣ်သးကဲ ပကလဲၤကွၢ်ကဒါက့ၤ ก้าวไกล Party ပကိးလၢ Forward Party န့ၣ် အဝဲဒၣ်န့ၢ်ဝဲဒၣ်အဘျီၣ်ကရူၢ်လၢဘၣ်တၢ်နုာ်လီၤခီၣ်ရ့သး ပကိးလၢ สส เขต န့ၣ် ခဲလၢာ်န့ၣ် န့ၢ်ဝဲဒၣ် 112 ဂၤ, 112 ဂၤ, 112 ဂၤအကျါန့ၣ် လၢယအိၣ်တၢ်အကီၢ်ရ့ၣ်, တၢ်လၢတၢ်ကီၢ်ရ့ၣ်န့ၣ် အဝဲဒၣ်ဘျီၣ်ကရူၢ်န့ၣ် တၢ်ဟ့ၣ်ခွဲးန့ၢ်သၢဂၤ, သၢဂၤန့ၣ် Forward Party ကၠီၤကွံာ်ဝဲဒၣ်ခံဂၤ, เขต 1 เขต 2 ကၠီၤကွံာ်ဝဲဒၣ်ခံဂၤ, မ့မ့ၢ်လၢ เขต 3 ခီန့ၣ်ဒီး အဝဲဒၣ် ลุงป้อม ပကိးလၢ พลังประชารัฐ အဝဲန့ၢ်က့ၤဝဲဒၣ် အဘျီၣ်ကရူၢ်လီၢ်လံၤတဂၤန့ၣ်ဒံး, okay တမံၤဂ့ၤတလၢ်ဂ့ၤဒီး ပတတဲဘၣ်နီၤ, အဝဲန့ၣ်န့ၢ်ဝဲဒၣ် 112 ဂၤ, မ့မ့ၢ်လၢ party list န့ၣ် တၢ်လၢ party list န့ၣ် မ့ၢ်သုကသ့ၣ်ညါက့ၤအသ့ၣ်ဘၣ်, ခီပညီဖဲနလဲၤဝဲနုာ်တၢ်ခီၣ်ရ့သးဆၢကတီၢ်ခါန့ၣ် ပှၤကဟ့ၣ်နၤကးခိၣ်ခံဘ့ၣ်, တိခိၣ်တဘ့ၣ်န့ၣ် နကဘၣ်ဃုထၢဘျီၣ်ကရူၢ်လၢနုာ်လီၤခီၣ်ရ့သးဖဲနအိၣ်တၢ် area လီၤ. ခံဘ့ၣ်တဘ့ၣ်န့ၣ် နကဘၣ်ဃုထၢ party လၢနအဲၣ်အီၤ, အဃိသတးဒီးန့ၣ် ခီဖျိလၢပှၤဃုထၢဝဲဒၣ် party လၢဘၣ်တၢ်အဲၣ်အီၤန့ၣ် ก้าวไกล န့ၣ် န့ၢ်ကဒီးဝဲဒၣ် ဘျီၣ်ကရူၢ်ဖဲန့ၣ်န့ၣ် 39 ဂၤကဒီး, 112 ဂၤ ပာ်ဖှိၣ်ဒီး 39 ဂၤန့ၣ် ခဲလၢာ်န့ၣ် အဝဲန့ၢ်ဝဲဒၣ်ဘျီၣ်ကရူၢ်လၢတၢ်တဘျီညါအံၤခဲလၢာ် 151 ဂၤန့ၣ်လီၤ. 151 ဂၤနီၤ. ဝံၤဘျီန့ၣ် အဝဲဒၣ်န့ၢ်ဝဲဒၣ် 151 ဂၤဒီး အခီပညီအဝဲဒီး number one လၢကီၢ်ကၠီၣ်တဲၣ်ပူၤလီၤ. Number one လီၤ နီၣ်ဂံၢ် 1 လီၤ. အဃိသတးဒီးန့ၣ်ဒီး အဝဲအိၣ်ဒီးတၢ်ခွဲးတၢ်ယာ် လၢအဝဲက form ထီၣ်ဝဲဒၣ်ပဒိၣ်လၢအသီတဖုန့ၣ်လီၤ. မ့ၢ်ကထီတက့ၢ်ဧါ ဒီးအခွံပနံးလံနၤ တၢ်ခါအံၤ က form ထီၣ်ဝဲဒၣ်ပဒိၣ်လၢအသီတဖုန့ၣ် ထဲအဝဲဒၣ်အ party န့ၣ် ပာ်ဖှိၣ်ခဲလၢာ်န့ၣ် န့ၢ်ဒၣ် 151 ဂၤလီၤ. ဘၣ်ဆၣ်သနာ်က့အါကတၢၢ်လီၤနီၤ, အါကတၢၢ်လီၤ. အဃိသတးအဝဲကဘၣ်လိာ်ကွၢ်ဃုဝဲဒၣ်ပှၤလၢကဘၣ်ဟဲနုာ်လီၤကဲပဒိၣ်ဒီးအီၤ, ပှၤလၢအဝဲဃုထၢဆိဝဲဒၣ်တိခိၣ်တဖုန့ၣ် เพื่อไทย party, เพื่อไทย န့ၣ် ပကကိးတ့ၢ်မးလၢအဝဲဒၣ် ทักษิณ အ party လၢအပူၤကွံာ်လၢညါ เพื่อไทย party အဝဲဒၣ်ကကွဲမုာ်ဝဲဒၣ်ဒ်သိးဒီး ကဟဲကဲပဒိၣ်ဒီးအီၤန့ၣ်လီၤ. ကဲလၢ เพื่อไทย party ခီန့ၣ် အဘျီၣ်ကရူၢ်လၢနုာ်လီၤခီၣ်ရ့သးန့ၣ် န့ၢ်ဝဲဒၣ်ပှဲၤသီဒီး Forward Party လီၤ. ခဲလၢာ်န့ၣ် 112 ဂၤ ပှဲၤသီသီ. ဘၣ်ဆၣ်သနာ်က့ เพื่อไทย party န့ၣ် အဝဲဒၣ်လဲၤန့ၢ်ဝဲဒၣ် ဘျီၣ်ကရူၢ်လၢ party list န့ၣ် တဂၤန့ၣ်ဒံး, အဝဲဒၣ် Forward Party အဂၤ 10 န့ၢ်ဝဲဒၣ် 29 ဂၤ, 112 ဂၤ ဒီး 29 ဂၤ, ပာ်ဖှိၣ်ခဲလၢာ်န့ၣ် 141 ဂၤ, 141 ဂၤ ကဲ ယကပာ်ဖှိၣ်န့ၢ်သုနီၤ, 141 ဂၤဒီး 151 ဂၤ, 141 ဂၤ ဘှီ 151 ဂၤ ခဲလၢာ်န့ၣ် 292 ဂၤ ပာ်ဖှိၣ်အသး, 292 ဂၤန့ၣ် န form ထီၣ်သးလၢနကကဲပဒိၣ်န့ၣ် တန့ၢ်ဒ်န့ၣ်မး ဘၣ်ဆၣ်နာ်က့ၤဒီး ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် အဝဲဒၣ် တလၢတပှဲၤတဝၢ်ဘၣ်. ဘၣ်မနုၤအဃိသးလဲၣ် အဝဲ တၢ်လၢကီၢ်ကၠီၣ်တဲၣ်န့ၣ် အအိၣ်ဒီးအဝဲကရူၢ်လၢထီတဖု ကီၤလၤဝါကီၢ်နာ်က့ၤအိၣ် ကရူၢ်အဖုၣ်ကရူၢ်လၢထီ, မ့မ့ၢ်ဒ်သိးတၢ်ဃုထၢသ့ၣ်တဖၣ်န့ၣ် ပကိးလၢကရူၢ်လၢအဖုၣ် ဘျီၣ်လၢအဖုၣ်, ဘၣ်ဆၣ်နာ်က့ၤအိၣ်ဒီးဘျီၣ်အထီဒံး 250 ဂၤ, တၢ်သ့ၣ်တဖၣ်န့ၣ် ဘၣ်တၢ်ဃုထၢပာ်အီၤ special, တၢ် 250 ဂၤအံၤန့ၣ် အဝဲဒၣ်ကပှဲၤကပဲာ်ထံနီၤဖးကဒီးဝဲဒၣ်တဘျီ, တၢ်တခါယတတဲလၢအဂ့ၢ်ဒံးဘၣ် ကဲ ပကလဲၤဆိလၢအဝဲဒၣ် တၢ်တခါအံၤနီၤ 292 ဂၤ 292 ဂၤ ဒ်သိးဒီး အဝဲဒၣ်ကအိၣ်ဒီးတၢ်မၤနၢၤလၢလၢပှဲၤပှဲၤနီၢ်နီၢ်ကီၢ်ကီၢ်ခဲလၢာ်ခဲဆ့လၢလၢဆ့ဆ့န့ၣ် အဝဲကဘၣ်န့ၢ်ဝဲဒၣ် ပှၤလၢဟဲကဲပဒိၣ်ဒီးအီၤခဲလၢာ်န့ၣ် 375 ဂၤ, 375 ဂၤ အတၢ်န့ၣ်အိၣ်ဒံးဒၣ်တၢ်ထဲ 292 ဂၤန့ၣ်လီၤ. 292 ဂၤဝံၤဘျီန့ၣ် အတၢ်န့ၣ်တယၢဒံးဘၣ် အဝဲလဲၤကွဲမုာ်ကဒီးဝဲဒၣ် party တခါ ပကိးဝဲဒၣ်လၢ ไทยสร้างไทย, ไทยสร้างไทย န့ၣ်ဒီးန့ၢ်ဝဲဒၣ် အဘျီၣ်ကရူၢ် ခဲလၢာ်န့ၣ် ဃုဂၤ, ဃုဂၤ, ဝံၤဘျီန့ၣ် မၤအါထီၣ်ကဒီးဒီးဃုဂၤ 292 บวกด้วย 6 298 ဂၤ, 298 ဂၤန့ၣ် တလၢဒံးဘၣ်, အဝဲလဲၤကွဲအါထီၣ်ကဒီးဝဲဒၣ်တဖုကဒီးကိးဝဲဒၣ် เสรีรวมไทย, เสรีพิสุทธิ์ party န့ၣ် တဂၤကဒီး, အန့ၢ်တဂၤလီၤ, တၢ်တဒူၣ်န့ၣ်န့ၢ်တဂၤလီၤ, ကဲဝဲဒၣ် 299 ဂၤ, 299 ဂၤ ဝံၤဘျီန့ၣ် အဝဲလဲၤကွဲကဒီးဝဲဒၣ် party အိၣ်တဖုကိးဝဲဒၣ်လၢ เป็นธรรม အဝဲန့ၣ်န့ၢ်ဝဲဒၣ် ဘျီၣ်ကရူၢ်လၢ party list န့ၣ် ထဲတဂၤစ့ၢ်ကီးလီၤ, တဂၤစ့ၢ်ကီးလီၤ. အဃိသတးန့ၣ် အတၢ်န့ၣ်ကဲဝဲဒၣ်အဂၤ 300, အဂၤ 300 ဝံၤဘျီန့ၣ် အဝဲလဲၤကွဲကဒီးဝဲဒၣ် party အိၣ်တဖုကိးဝဲဒၣ်မံၤလၢ พรรคประชาชาติ, တၢ်တခါအံၤန့ၣ်ကဲဝဲဒၣ် လၢ ภาคใต้ တကပၤ, အဝဲ party အခိၣ်န့ၣ် ကိးဝဲဒၣ်လၢ Wan Muhammad Noor, တၢ်တဂၤအံၤန့ၣ် ကဲပှၤဂဲၤထံဂ့ၢ်ကီၢ်ဂ့ၢ်လီၢ်လံၤဖးထီဖးယွဲလံ, အဃိသတးဒီးန့ၣ်ဒီး န့ၢ်ကဒီးဝဲဒၣ် party အါထီၣ်ကဒီးဝဲဒၣ်ဖဲန့ၣ်န့ၣ် ခွံဂၤ, ခွံဂၤ, ခွံဂၤန့ၣ်ဒီး ကဲဝဲဒၣ်ခဲလၢာ်န့ၣ် 309 ဂၤ, လီၤဂာ်ဘၣ်ယၤလၢအဝဲဒၣ် ဖံထါန့ၣ် Forward Party အခိၣ်န့ၣ် ကမၤတၢ်တၢ်ဝဲထဲန့ၣ်လီၤ, 309 ဂၤလီၤ. ဝံၤဘျီန့ၣ် ဒ်သိးဒီးအဝဲဒၣ် ကအိၣ်ဒီးတၢ်မၤနၢၤ ဘၣ်ဆၣ်နာ်က့ခဲခါအံၤန့ၣ်ဒီး ပကတဲတ့ၢ်မးလၢ ကကတီ ပှၤလၢအဘၣ်ထွဲဘၣ်ဃးလိာ်သးဒီး ပှၤ committee ပှၤလၢအရ့မဲသ့ၣ်တဖၣ်န့ၣ် ကဘၣ်ကတိၤလီၤတံၢ်လီၤဆဲးဝဲဒၣ်တဘျီဒံးလၢကဲခဲခါအံၤန့ၣ် ပကတိၤလီၤလံ ပပာ်ဖျါထီၣ်လီၤတံၢ်လီၤဆဲးက့ၤလၢ okay party တခါန့ၣ် န့ၢ်ပှဲၤဂၤပှဲၤဂၤပှဲၤဝဲပှဲၤဝဲ ကဘၣ်အိၣ်ဒီးတၢ်ပာ်ဖျါလီၤတံၢ်လီၤဆဲး ကကန့ၣ်ဒံး ခဲခါအံၤန့ၣ် တအိၣ်ဒီးတၢ်ပာ်ဖျါလီၤတံၢ်လီၤဆဲးဒံးဘၣ်. အဒိ တၢ်တခါန့ၣ် ပကိးလၢ ကကတီ ကကတီ မ့ၢ်ပာ်ဝဲ ကကတီ မ့ၢ်ပာ်ဖျါဝဲဒၣ်လၢကဲတဘျီညါအံၤန့ၣ် Forward Party န့ၢ်ထဲန့ၣ် เพื่อไทย Party န့ၢ်ထဲန့ၣ် Democrat Party န့ၢ်ထဲန့ၣ် พลังประชารัฐ န့ၢ်ထဲန့ၣ် รวมไทยสร้างชาติ န့ၢ်ထဲန့ၣ် အဝဲန့ၣ် ပကတဲတ့ၢ်မးလၢတၢ်ခဲလၢာ်ခဲဆ့န့ၣ် လီၤတံၢ်လီၤဆဲးလံ. မ့ၢ်တုၤလၢလီၤတံၢ်လီၤဆဲးဒ်န့ၣ်ဘျီန့ၣ် တၢ်ဆၢကတီၢ်ကအိၣ်ဝဲဒၣ်လၢ ဖံထါ Forward Party အခိၣ်န့ၣ် ခံလါ ခံလါလၢအဝဲဒၣ်ကဘၣ် form ထီၣ်ဝဲဒၣ်ပဒိၣ်, ကဘၣ် form ထီၣ်ဝဲဒၣ်ပဒိၣ် ဒ်သိးဒီးအဝဲဃ့ပာ်စၢၤဝဲဒၣ်ပှၤမံၤပှၤသၣ်သ့ၣ်တဖၣ်အံၤလီၤ. ခဲလၢာ်န့ၣ် လီၤတံၢ်လီၤဆဲးန့ၣ် အိၣ်ဝဲဒၣ် 309 ဂၤ, 309 ဂၤလၢအဝဲဒၣ်ကဘၣ် form ထီၣ်ဝဲဒၣ်ပဒိၣ် ဝံၤဘျီန့ၣ် လၢဘျီၣ်အပူၤန့ၣ် န form ထီၣ်ပဒိၣ်ဝံၤလံန့ၣ် ဆူမဲာ်ညါတပတီၢ် နကဘၣ်ဃုထၢထီၣ်ဝဲဒၣ် ယိၤတဲဝဲဒၣ် ประธานสภา လၢဘျီၣ်ဖးဒိၣ်အပူၤန့ၣ် ဖဲနကနုာ်လီၤကတိၤသကိး အဝဲဒၣ်တၢၣ်ပီၣ်သကိး တၢ်ဂ့ၢ်တၢ်ကျိၤလၢထံကီၢ်တၢ်လဲၤထီၣ်လဲၤထီ ထံကီၢ်တၢ်လိၣ်တၢ်ဆှါသ့ၣ်တဖၣ် ကဘၣ်အိၣ်ဒီးပှၤပၢၤလီၢ်ဆ့ၣ်နီၤတဂၤ, အဝဲကဘၣ်ဃုထၢဆိဝဲဒၣ်ပှၤပၢၤလီၢ်ဆ့ၣ်နီၤ ဝံၤမးန့ၣ်ဒီး အဝဲဒၣ်ကဘၣ်စးထီၣ်မၤက့ၤဝဲတၢ်မၤဆူမဲာ်ညါတပတီၢ် ဝံၤဘျီန့ၣ် တကတၢၢ်ထဲန့ၣ်ဒံးဘၣ် တမ့ၢ်လၢနပှၤအါလံ နကကဲထီၣ်ဘၣ် Prime Minister direct တမ့ၢ်ဘၣ်. နကဘၣ်နုာ်လီၤလၢဘျီၣ်ဖးဒိၣ် ပှၤကဘၣ်ယူၤထီၣ်န့ၢ်နၤစုဒံး အခီပညီ 309 ဂၤန့ၣ်ဒုး လီၤတံၢ်လီၤ ကဘၣ်အိၣ်ဒီးတၢ်ကလုၢ်တဖျၢၣ်ဃီလီၤ. ဖုၣ်ထါအတၢ်န့ၣ် 141 ဂၤ ประชาชาติတၢ်ခွံဂၤ เป็นธรรมတၢ်တဂၤ ไทยสร้างไทยတဂၤ เสรีรวมไทยတဂၤ ခဲလၢာ် 309 ဂၤန့ၣ် ကဘၣ်ယူၤထီၣ်သကိးစုပြးကလး ဒ်သိးဒီးကဘၣ်တူၢ်လိာ်ဝဲဒၣ် ဖံထါအံၤန့ၣ် ကကဲထီၣ်ဝဲဒၣ်ကီၢ်ကၠီၣ်တဲၣ်အခိၣ်လီၤ. ထဲန့ၣ်န့ၣ် တယၢဒံးဘၣ် တယၢဒံးဘၣ် ဘၣ်မနုၤဃိသတးလဲၣ် တၢ်လီၤဘၣ်ယိၣ်အိၣ် ဒ်သိးဒီး สว ယတဲနၤ ကရူၢ်လၢအထီ အဘျီၣ်လၢအထီတဖုန့ၣ် တနီၤနီၤန့ၣ် တသဘီကးဝဲဒၣ်ဖံထါဒိၣ်ဒိၣ်ဘၣ် အဝဲအံၤမ့ၢ်တၢ်ကီတၢ်ခဲဖးဒိၣ် ဘျီၣ်ကရူၢ်ဖးထီ ဘျီၣ်ကရူၢ်အဒိၣ်န့ၣ် ခဲလၢာ်န့ၣ် အိၣ်ဝဲဒၣ် 250 250 ပာ်ဖှိၣ်ကဒီးဒီးအဝဲဒၣ် ခိး party လၢအဝဲတဘၣ်တၢ်ဃုထၢအီၤလၢကဟဲနုာ်လီၤကဲပဒိၣ်ဒံးဘၣ်န့ၣ် ခဲလၢာ်န့ၣ် အတၢ်န့ၣ်အိၣ် 300 ဘျဲၣ်ညါ, 300 ဘျဲၣ်ညါဟ့ၣ်တၢ်အဒိ สว 250 မ့ၢ်တယူာ်ထီၣ်န့ၢ်ဖံထါဘၣ်, ဒီးဘျီၣ်ကရူၢ်လၢအအိၣ်တ့ၢ်အဂၤ 100 ဘျဲၣ်သ့ၣ်တဖၣ် မ့ၢ်တယူာ်ထီၣ်န့ၢ်ဖံထါဘၣ် စိလီၤ, အခီပညီစိလီၤ တကဲထီၣ်ဘၣ်ကီၢ်ကၠီၣ်တဲၣ်အခိၣ်ဘၣ်. အဃိသတးဒီးန့ၣ် ပှၤအါဒံအဂၤဟ့ၣ်ကူၣ်ဖံထါ တဲဝဲဒၣ်လၢနဘၣ်ဃုထၢ နဘျီၣ်ကရူၢ်သ့ၣ်တဖၣ်အံၤန့ၣ် ကွဲမုာ်ကဒါပှၤလၢအဂၤသ့ၣ်တဖၣ်န့ၣ် ဒ်သိးဒီးကပှဲၤ 375 ဂၤ, မ့ၢ်ပှဲၤ 375 ဂၤလီၤန့ၣ် ပှၤမ့ၢ်ယူာ်ထီၣ်န့ၢ်နၤကိးဂၤဒဲးပြးကလးန့ၣ် နကဲထီၣ်ဘၣ်ကီၢ်ခိၣ် direct လီၤ. ဘၣ်မနုၤလဲၣ် สว ဒီးဘျီၣ်ကရူၢ်လၢအိၣ်တ့ၢ်က့ၤအဂၤ လၢအဆံးသ့ၣ်တဖၣ်န့ၣ် တနၢၤတၢ်လၢၤဘၣ်. ဘၣ်ဆၣ်နာ်က့ၤအကစၢ်န့ၣ် သးဆူၣ်ကမၤဝဲဒၣ်ထဲ 309 ဂၤလီၤ. ဒီးအဝဲလဲၤဆီၣ်သနံးက့ၤဝဲဒၣ်ဘျီၣ်လၢအထီသ့ၣ်တဖၣ်ဒ်သိးဒီးတၢ်ကယူာ်ထီၣ်စုမၤစၢၤအီၤ. ကဲ, အဝဲန့ၣ်တၢ် တနံၤညါဒ်ကထီလီၤတံၢ်လီၤ, ကထီလီၤတံၢ်လီၤ. ဟ့ၣ်တၢ်အဒိ, ဟ့ၣ်တၢ်အဒိ ပှၤကိးနီၢ်ဂၤဒဲး တၢ် 309 ဂၤမ့ၢ်ယူာ်ထီၣ်စၢၤအီၤ ဝံၤဘျီန့ၣ် လၢပှၤလၢတဘၣ်တၢ်ဃုထၢအီၤဘၣ်သ့ၣ်တဖၣ်အကျါ အိၣ်တ့ၢ်က့ၤဝဲဒၣ်အဂၤ 100 ဘျဲၣ်, မ့ၢ်မၤစၢၤဘၣ်ဖုးအီၤအဂၤ 70 န့ၣ် လီၤတံၢ်လီၤ အဝဲကဲဘၣ် ကီၢ်ကၠီၣ်တဲၣ်ကီၢ်ခိၣ်လီၤ. ဘၣ်ဆၣ်သနာ်က့ တၢ် 100 ဘျဲၣ်ပှၤမ့ၢ်တမၤစၢၤအီၤနီတဂၤဘၣ် ဟ့ၣ်တၢ်အဒိ, ဒီး สว အဂၤ 250 မ့ၢ်တမၤစၢၤအီၤဘၣ်န့ၣ် ဖံထါ တကဲထီၣ်ဘၣ်ကီၢ်ခိၣ်ဘၣ်အီၤ, တကဲထီၣ်ဘၣ်ကီၢ်ခိၣ်ဘၣ်. ကဲ ဟ့ၣ်တၢ်အဒိ မ့ၢ်တကဲထီၣ်ဘၣ်ကီၢ်ခိၣ်ဘၣ်န့ၣ် မၤက့ၤဒံးလီၤ. မၤက့ၤဒံးလီၤဒီး တၢ်ခွဲးတၢ်ယာ်အိၣ်က့ၤဝဲဒၣ် ဖုၣ်ထါစုပူၤန့ၣ်, ဖုၣ်ထါဒီးကဲဝဲဒၣ်နီၣ်ဂံၢ်ခံဒီး အခီပညီကဲဝဲဒၣ် party လၢန့ၢ်ဝဲဒၣ်ဘျီၣ်ကရူၢ်နီၣ်ဂံၢ်ခံ 141 ဂၤ ဟ့ၣ်တၢ်အဒိ ယူာ်ထီၣ်စု 309 ဂၤန့ၣ် တတဲဘၣ် ဟ့ၣ်တၢ်အဒိလၢဖုၣ်ထါအကျါန့ၣ် လၢဘၣ်တၢ်ဃုထၢအီၤန့ၣ် အမ့ၢ်တယူာ်ထီၣ်စၢၤကဒီးဖံထါ လၢကကဲထီၣ်ဘၣ်ကီၢ်ခိၣ်ဘၣ်န့ၣ် 309 ဂၤလီၤစှၤလံ. တၢ်ဃိသတးဒီးန့ၣ် တမ့ၢ်တၢ်လၢညီကၣ်က့ၤဘၣ် လၢဖံထါအဂီၢ် ပှၤအါဒံအါဂၤတဲဝဲဒၣ်ဒ်န့ၣ် ဟ့ၣ်တၢ်ဒိ ဖံထါမၤဝဲဒၣ်လံ ပှၤတယူာ်ထီၣ်န့ၢ်အီၤဘၣ် ကလုၢ်တပှဲၤဘၣ် လၢကကဲထီၣ်ကီၢ်ခိၣ် ပှၤလၢအိၣ်ဒီးတၢ်ခွဲးတၢ်ယာ်ခံဂၤတဂၤ ဖုၣ်ထါ party, ဖုၣ်ထါ party ကဘၣ် form ထီၣ်က့ၤပဒိၣ်လီၤ. အဃိသတးန့ၣ် တၢ်ကမၤဘၣ်ဖုးသးဒ်လဲၣ်ဒုးပတဲတဘၣ်ဘၣ် အဝဲန့ၣ်အိၣ်ဒၣ်တၢ်ပဆိကမိၣ်လိာ်ကွဲတၢ်လီၤ. အိၣ်ဒၣ်တၢ်ပဆိကမိၣ်လိာ်ကွဲတၢ်လီၤ. ဟ့ၣ်တၢ်အဒိ မ့ၢ်တကဲထီၣ်ဘၣ်ဖုးဘၣ် ပဒိၣ်တပှၢ်ကတၢၢ်ပှၤလၢအဃုထၢသ့ၣ်တဖၣ်ဒုးသးနါပှၢ်သဲၣ်ဖးလၢကၠီကယါပာ်လီၤ. အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဒီးပှၤလၢအဲၣ်ဘၣ်အီၤသ့ၣ်တဖၣ်န့ၣ် ကတခွ့လီၤလၢကျဲမုၢ်ခိၣ်ကဲ ကိးပသူကိးပတီၤနါတချုး ကဒီဒူၣ်ဒီထၢလီၤ ဆိကမိၣ်သး ဝံၤဘျီန့ၣ် အဝဲကဲထီၣ်ပဒိၣ်မ့ၢ်တသ့ဘၣ်န့ၣ် ဖုၣ်ထါ party နီၣ်ဂံၢ်ခံ လၢန့ၢ်ဝဲဒၣ် အဝဲဒၣ်ဘျီၣ်ကရူၢ်အါကတၢၢ်နီၣ်ဂံၢ်ခံန့ၣ်ဒီး ကဘၣ် form ထီၣ်က့ၤဝဲဒၣ်ပဒိၣ်န့ၣ်လီၤ. တၢ်တခါန့ၣ်ဒီး မ့ၢ် form ထီၣ်ပဒိၣ်ဘျီန့ၣ် မ့ၢ်အဝဲကကွဲဝဲဒၣ် Forward Party က့ဧါ, မ့ၢ်တကွဲဝဲဒၣ်ဘၣ်ခီန့ၣ်ဒီး ကဘၣ်ကွဲက့ၤဝဲဒၣ် party လၢအဂၤသ့ၣ်တဖၣ်အိၣ်တ့ၢ်က့ၤ 100 ဘျဲၣ်, 100 ဘျဲၣ် ဝံၤဘျီန့ၣ်ဒီး အကစၢ် 100 ဘျဲၣ် အတၢ်န့ၣ်ထီၣ်ဘး 300 ဘျဲၣ်ဟီ ပှၤတဂၤဧၢ, ဒီးမ့ၢ်ဘၣ်တၢ်မၤစၢၤကဒီးဘျီၣ်လၢအထီတဒူၣ်ကဒီး ဖုၣ်ထါကဲထီၣ်ဘၣ်ပဒိၣ်ဟီ ပှၤတဂၤ, အဃိသတးဒီး ယိၤကီၢ်အထံဂ့ၢ်ကီၢ်ဂ့ၢ်တၢ်အိၣ်သးခဲခါအံၤန့ၣ် ဘံဖျါသုမဲာ်တဂ့ၤ, တၢ်ခဲလၢာ်ခဲဆ့ ဆီတလဲသးသ့ ဘၣ်ဆၣ်သနာ်က့ဒီး ဒ်သိးဒီးပှၤအါဒံအါဂၤ အတၢ်ဃုထၢတၢ်အဲၣ်ဘၣ်ဝဲဒၣ် Forward ก้าวไกล party န့ၣ်ဒီး ယဆၢမုၢ်လၢ် လၢအသုဝဲသ့ၣ်တဖၣ်ကကဲထီၣ်ဘၣ်ပဒိၣ် ဘၣ်မနုၤအဃိသတးဒီး ယအဲၣ်ဒိးထံၣ်စ့ၢ်ကီး လၢအသုဝဲ အါဒၣ်တၢ်တက့ၢ် အ party န့ၣ် မ့ၢ်ပှၤလၢအညါဘီၣ်လီၤ. ပာ်ဖှိၣ်ဝဲဒၣ်အနံၣ်န့ၣ်ဒီး ကအိၣ်ဝဲဒၣ် 30 ဘျဲၣ်ဘျဲၣ်တနီၤ တုၤဝဲဒၣ်လၢ 60 70 အိၣ်တနီၤ အဃိသတးဒီး မ့ၢ် เฉลี่ย เฉลี่ย နီၤ အသးနံၣ်ခဲလၢာ်န့ၣ် ကအိၣ်ဝဲဒၣ်ထဲ 40 ဘျဲၣ်လီၤ. အဝဲဒၣ် Forward Party အဘျီၣ်ကရူၢ်သ့ၣ်တဖၣ်အံၤန့ၣ် အဃိသတးဒီးတမ့ၢ်ပှၤလၢအညါပှၢ်ထဲန့ၣ်တၢ်ဘၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်သးလၢကီၢ်ကၠီၣ်တဲၣ်အပူၤ ကဘၣ်အိၣ်ခိးကွၢ်ဒံး ကီကီတီမ့ၢ်ဟဲတဲလီၤဝဲဒၣ် တၢ်ခီၣ်ရ့မဲ တၢ်ရ့မဲတဘျီညါန့ၣ် လဲၤသးဘၣ်ဘျီးဘၣ်ဒါလီၤ. Party တခါန့ၣ် န့ၢ်ပှဲၤဂၤ တၢ်တခါန့ၣ် န့ၢ်ပှဲၤဂၤပှဲၤဂၤ ဝံၤဘျီန့ၣ် တဲလီၤဝဲဒၣ်မ့ၢ်ဘျီ ဒ်သိးယတဲမုၢ်ဂီၤန့ၣ် တၢ်ဆၢကတီၢ်ကအိၣ်ဝဲဒၣ် 2 လါ လၢ Forward Party ကဘၣ် form ထီၣ်ဝဲဒၣ်ပဒိၣ်လၢအသီတဖုန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး မ့မ့ၢ်လၢဖံထါန့ၣ်ဒီး အဝဲတဲပာ်စၢၤဝဲဒၣ်လံ သးမ့ၢ်ကဲထီၣ်ပဒိၣ်န့ၣ် သးကကဲကီၢ်ခိၣ် ဒီးသးကဆ့ၣ်နီၤဃုာ်စ့ၢ်ကီးဒီး defense department ပကယိၤကိးဝဲဒၣ် กลาโหม ဘၣ်ထွဲဘၣ်ဃးလိာ်သးဒီးသုးသ့ၣ်တဖၣ် အဝဲကဟံးမူဒါကဖီၣ်ထီၣ်ဝဲကဆ့ၣ်နီၤဝဲဒၣ် လီၢ်ဆ့ၣ်နီၤလၢ defense department အလီၢ်ဆ့ၣ်နီၤ အဝဲဒၣ်က control ဝဲဒၣ်သုးခဲလၢာ် ဒ်သိးဒီးသုးသုတဟဲထီၣ်ဟံးန့ၢ်ဆူၣ်တၢ်စိတၢ်ကမီၤသ့လၢၤတဂ့ၤအဂီၢ်န့ၣ်လီၤ. အဝဲအံၤန့ၣ်ဒီး ယဆိကမိၣ်ယကတဲပျးဂ့ၤဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. မ့ၢ်တဲဖးထီထီလီၤ. ကထီဒ်ယမ့ၢ်တဲန့ၣ် တၢ်ဆီတလဲမ့ၢ်အိၣ်ထီၣ်တမံၤမံၤ တၢ်မၤသးမ့ၢ်အိၣ်ထီၣ်တမံၤမံၤ ပကခိးကကွၢ် ယဆၢမုၢ်လၢ်လၢအဝဲကကဲထီၣ်ဘၣ်ဝဲဒၣ်ပဒိၣ်စ့ၢ်ကီး ဘၣ်မနုၤအဃိသတးလဲၣ် ပှၤအဲၣ်ဘၣ်အီၤအါ ပှၤဃုထၢအီၤအါ. ဒုးသ့ၣ်ညါတမူတကိးဒီပုၢ်ဒီဝဲၢ်လၢတဂီၤညါထဲထဲအံၤလီၤ. တၢ်ဘျုး.